ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဒဲး, လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်န့ၣ်နီၢ် အဝဲတၢ်ကစီၣ်လၢအဲၣ်ဒိးဒုးနၢ်ဟူသုဝဲဘၣ်ဃးဒီးလၢ မီလိကၠိနီၢ် ဖဲထး ဃီထး အဝဲသုးကလၢၤဖျၢၣ်န့ၣ်နီၢ် KNLA ဒီးကရ့ၣ်နံၤသုးပာ်ဖှိၣ်သ့ၣ်တဖၣ် အဝဲသ့ၣ်ထီၣ်မၤန့ၢ်ဝဲဘၣ်ဃးဒီးဒုၣ်ဒါတၢ်သံတၢ်ပှၢ်တၢ်ဘၣ်ဒိဘၣ်ထံး တၢ်မၤန့ၢ်ဝဲကျိဝၣ်သ့ၣ်တဖၣ်န့ၣ်နီၢ် ပအဲၣ်ဒိးတဲပၠးဒုးသ့ၣ်ညါသု ဘၣ်မနုၤလဲၣ်နီၢ် အဝဲ ဒ်တဲတ့ၢ်သုအသိးလီၤ. ပအဲၣ်ဒိးသ့ၣ်ညါလၢအဝဲဒုၣ်ဒါသုးမီၤစိရိၤတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်နီၣ်ဂံၢ်နီၣ်ဒွး ဒီးကျိတၢ်မၤန့ၢ်သ့ၣ်တဖၣ် လၢအပူၤကွံာ်န့ၣ် တၢ်တပာ်ဖျါဒံးဘၣ်နီၢ် ဘၣ်ဆၣ်ဒီးတကတီၢ်ညါအံၤ အဝဲဒၣ်မုၢ်တြီၢ် news နီၢ် ပာ်ဖျါထီၣ်ဝဲဒၣ်တၢ်ကစီၣ်နီၢ် အဝဲပာ်ဖျါထီၣ်ဃုာ်ဝဲဒၣ်ဒီးဒုၣ်ဒါသုးမီၤစိရိၤ အတၢ်သံတၢ်ပှၢ်တၢ်ဘၣ်ဒိဘၣ်ထံး ဒီးလၢသုးမုၢ်ဒိၣ်တကပၤ သုးပာ်ဖှိၣ်တကပၤစ့ၢ်ကီး လၢထံကီၢ်တကပၤကလုာ်အဂီၢ် လုၢ်ထီၣ်ကွံာ်ဝဲဒၣ်သးသမူအိၣ်ဝဲဒၣ်တနီၤ ဘၣ်ဒိဘၣ်ထံးအိၣ်ဝဲဒၣ်တနီၤ ဒီးကျိဝၣ်လၢတၢ်မၤန့ၢ်ဝဲသ့ၣ်တဖၣ်န့ၣ်လီၤ. အဝဲဘၣ်မနုၤလဲၣ်နီၢ် အဝဲဘၣ်ဃးဒီးလၢသုးကလၢၤဖျၢၣ်န့ၣ်ဒီး လၢဒုၣ်ဒါသုးမီၤစိရိၤအဂီၢ်န့ၣ်ဒီး အဝဲမ့ၢ်တၢ်ကဲဘျုးကဲဖှိၣ်လၢအဝဲသ့ၣ်ဂီၢ်ဒိၣ်မးနီၢ် အဝဲဘၣ်မနုၤ အဝဲဘၣ်ဃးဒီးလၢသုးကလၢၤဖျၢၣ်န့ၣ် အဝဲအိၣ်ဝဲဒၣ်လၢဃိၣ်လိာ်ကျိကၢၢ်နံၤနီၢ် ဒီးတကတီၢ်ညါအံၤသုးက့ယဲၢ်န့ၣ်ဒီး အဝဲဃိၣ်လိာ်ကျိကၢၢ်နံၤ ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် အဒုးတအိၣ်လၢၤဘၣ်နီၢ် အဝဲဘၣ်ဃးဒီးလၢသီလဲၤထၣ်မ့ၢ်ဂ့ၤ မဲာ်ခါထၣ်မ့ၢ်ဂ့ၤနီၢ် အဝဲဃီၤထၣ် ဃီၤထၣ်နီၢ် တဃီၤထၣ် ဖဲလဲၣ်နီၢ် အဝဲတၢ်လီၢ်တၢ်ကျဲသ့ၣ်တဖၣ်မ့ၢ်နီၢ် အဝဲန့ၣ်ဒီး လၢအိၣ်ဆီလီၤသးလၢအနံၣ်ယံာ်သ့ၣ်တဖၣ်န့ၣ်ဒီး တကတီၢ်ညါအံၤ အဝဲသုးမုၢ်ဒိၣ်သ့ၣ်တဖၣ်ဆီၣ်ဖျိးဝဲသ့ၣ်န့ၣ်လၢာ်ကၠီလံနီၢ် အဃိန့ၣ် ပအဲၣ်ဒိးလၢသုကသ့ၣ်ညါထွဲစ့ၢ်ကီးနီၢ် အဲၣ်ဒိးတဲပၠးသုတၢ်ကစီၣ်အဝဲဒ်မုၢ်တြီၢ် news အတၢ်ကစီၣ်ပာ်လီၤဝဲအသိးန့ၣ်လီၤနီၢ် အဝဲဘၣ်ဃးဒီးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အဝဲသုးက့နီၣ်ဂံၢ်ယဲၢ်သုးပာ်ဖှိၣ်ဒီးအဝဲကရ့ၣ်နံၤသုးတဖၣ်န့ၣ် အဝဲသ့ၣ်ထီၣ်ဒုး ပယီၤသုးကီၣ်ကးနီၢ် အသုးကလၢၤလၢအမ့ၢ်ဝဲဒၣ်မီလိကၠိနီၢ် ဒီးကၠီၤထၣ်သုးကလၢၤတဖၣ်အဃိနီၢ် အဝဲသုးကလၢၤတဖၣ်ဘၣ်သုးကွံာ်အသးနီၢ် လၢအဝဲထီၣ်ဝဲဒၣ်သုးကလၢၤဖးဒိၣ်ခံဖျၢၣ်ဝံၤအလီၢ်ခံန့ၣ်ဒီး အဝဲသုးကလၢၤဖိသ့ၣ်တဖၣ်န့ၣ် အဒုးဒီး သုးကွံာ်အသးလၢာ်ကၠီလီၤနီၢ် ပျံၤတၢ် ဘၣ်မနုၤလဲၣ် အဝဲဘၣ်ဃးဒီးမီလိကၠိ အဝဲသုးကလၢၤတဖျၢၣ်န့ၣ်ဒီး မီလိကၠိဧါ အဝဲသုးကလၢၤတဖျၢၣ်န့ၣ်ဒီး အဝဲဒုၣ်ဒါသုးမီၤစိရိၤန့ၣ် ဖှူဝဲဒၣ်ဘံလၣ်မံၤမၤ ဘံလၣ်မံၤတီတီနီၢ် တုၤလၢ အဝဲသ့ၣ်ဖျိးဝဲအဃိန့ၣ်နီၢ် အဝဲသုးကလၢၤဖိလၢအဂုၤအဂၤသ့ၣ်တဖၣ်န့ၣ်ဒီး ဂုၤဝဲအလီၢ်ခံဒီး အဝဲသ့ၣ်က့ၤပာ်ဖှိၣ်ဝဲသးသုးကလၢၤလၢအဂုၤအဂၤသ့ၣ်တဖၣ်န့ၣ်လီၤ. အဝဲတၢ်ကစီၣ်န့ၣ်ပာ်လီၤဝဲဒၣ်ဖဲလီၤအပူၤကွံာ်စှၤနၣ်ရံၣ်ဒီးလီၤမ့ၢ်နီၢ် အဝဲဘၣ်ဃးဒီးမုၢ်တြီၢ် news တၢ်ကစီၣ်ပာ်လီၤဝဲဒၣ်န့ၣ်လီၤ. အဝဲဘၣ်ဃးဒီးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲ KNLA သုးက့နီၣ်ဂံၢ်ယဲၢ်သုးပာ်ဖှိၣ်တဖၣ်ဒီးအဝဲကရ့ၣ်နံၤသုးတဖၣ် အဝဲသ့ၣ်ပာ်ဖှိၣ်ထီၣ်သးနီၢ် သဖှိဒုးဝဲဒၣ် အဝဲဘၣ်ဃးဒီးလၢဒုၣ်ဒါသုးမီၤစိရိၤအသုးကလၢၤလၢအမ့ၢ်ဝဲဒၣ်မီလိကၠိသုးကလၢၤနီၢ် လၢအဝဲဟဲအိၣ်ဆီလီၤသးလၢ ဟဲအိၣ်ဆီလီၤသးဖဲလၢလူၢ်သီကီၢ်ဆၣ်နီၢ် ကီၢ်လူၢ်ဒၢကရူၢ်ဟီၣ်ကဝီၤပူၤနီၢ် အံၤန့ၣ် အဝဲဆူၣ်ဆူၣ်ကိၤကိၤနီၢ် မ့ၢ်ဝဲဒၣ်သုးကလၢၤလၢအမၤကတၢၢ်တဖျၢၣ်နီၢ် စးထီၣ်ဖဲလၢအဝဲသ့ၣ်သုးမုၢ်ဒိၣ်သ့ၣ်တဖၣ်န့ၣ် ဖဲလါနိၣ်ဝ့ဘၢၣ် 24 သီန့ၣ် အဝဲသ့ၣ်လဲၤထီၣ်ဝဲတဘျီလံနီၢ် ခီဖျိလၢအဝဲသ့ၣ်တၢ်ဘၣ်ဒိဘၣ်ထံးအိၣ်အဃိန့ၣ် ဒီးအဝဲသ့ၣ်တဖၣ်ဂုၤဝဲလီၢ်ခံ ဒီး အဝဲသ့ၣ်န့ၣ်ဒီး ဖဲလၢလါ December 16 သီအနံၤ ဂီၤခီ 9 နၣ်ရံၣ်ဆၢကတီၢ် 9 နၣ်ရံၣ်နီၢ် အဝဲဆၢကတီၢ်ဖဲန့ၣ်နီၢ် တၢ်လဲၤထီၣ်ယါကဒီးဝဲဒၣ်တဘျီနီၢ် ဒီးအဝဲသ့ၣ်န့ၣ်ဒီးမၤန့ၢ်ဝဲဒၣ်ဒုၣ်ဒါသုးမီၤစိရိၤအကလၢၤတဖျၢၣ်အံၤန့ၣ်ဒီး ခီဖျိဒုၣ်ဒါသုးမီၤစိရိၤသ့ၣ်တဖၣ် ပှၤတပျုာ်အီၤဒီး အဝဲသ့ၣ်တူၢ်ဝဲတန့ၢ်ခီၣ်ဝဲတကဲ လၢလၢာ်ဆ့ဆ့အဃိဒီး အဝဲသ့ၣ်ဘၣ်ဟ့ၣ်လီၤကွံာ်ဝဲဒၣ်အသးန့ၣ်လီၤ. ဒီးအဝဲဒုၣ်ဒါသုးမီၤစိရိၤနီၢ် အသုးကလၢၤဖျၢၣ်န့ၣ်နီၢ် အဝဲ KNLA ဒီးသုးက့ယဲၢ်သုးပာ်ဖှိၣ်သ့ၣ်တဖၣ် အဝဲဒီးကရ့ၣ်နံၤသုးတဖၣ်နီၢ် အဝဲသ့ၣ်သူဝဲဒုးယၤရဲၣ်ကျဲၤဘျီဝဲန့ၣ်နီၢ် အဝဲပယီၤသုးကီၣ်ကး တကပၤန့ၣ်ဒီးသံဝဲဒၣ် သံဒီးဘၣ်ဒိန့ၣ်အဂၤ 70 မ့ၢ်နီၢ် အဝဲသံအါန့ၢ်ဒံးအဘၣ်ဒိမ့ၢ်နီၢ် အဝဲ မုၢ်တြီၢ် news တၢ်ကစီၣ်ပာ်ဖျါဝဲဒၣ်နီၢ် မ့မ့ၢ်လၢ KNLA သုးက့ယဲၢ် အဝဲသုးပာ်ဖှိၣ် ဒီးကရ့ၣ်နံၤသုးတဖၣ်န့ၣ်နီၢ် အဝဲသ့ၣ်ဟ့ၣ်လီၤကွံာ်ဒၣ် အသးသမူလၢထံကီၢ်ဒီးပှၤကလုာ်အဂီၢ်ခဲလၢာ်ခဲဆ့န့ၣ် ယဲၢ်ဂၤနီၢ် အဝဲတဲစ့ၢ်ကီးဒၣ်ဘၣ်ဒိတပျံၤတပျၢ် စှၤဂၤလၢတအိၣ်ဒီးတၢ်ဘၣ်ယိၣ်ဘၣ်ဘှီဘၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်မၤနၢၤပနီၣ် အဝဲပှၤသံဒီးဘၣ်ဒိဂၤ 70 ဘျဲၣ် ဒီးပပှၤသုးပာ်ဖှိၣ်တကပၤနီၢ် အဝဲထံဒုးနဝဲၢ်ယၢ်ခီယၢ်ခီဒီးဘၣ်ကၠီ နာ်က့အီၤဒုးဒီး ဝဲၢ်ထံမ့ၢ်ဂ့ၤတဂၤဒီးဘၣ် ပှၤလၢအဝဲတကပၤဘၣ်ကၠီအါလီၤနီၢ် ခီဖျိပသုးမုၢ်ဒိၣ်သ့ၣ်တဖၣ်န့ၣ်ဒီး ခီဖျိတၢ်ထုကဖၣ်အစိကမီၤအဃိန့ၣ် အဝဲသ့ၣ်န့ၣ်ဒီး တၢ်သံတၢ်ပှၢ်ဒုးအိၣ်နီၢ် အိၣ်ဝဲဒၣ်ယဲၢ်ဂၤဖိနီၢ် ခီဖျိလၢအဝဲသ့ၣ်န့ၣ် အအိၣ်ကတဲာ်ကတီၤသး ရဲၣ်သဲကတဲာ်ကတီၤတၢ်ဒုးတၢ်ယၤသ့ၣ်တဖၣ် အဝဲသ့ၣ်သူဝဲဒၣ်လၢတၢ်ကူၣ်သ့ဖီခိၣ်န့ၣ်ဒီး ဒုၣ်ဒါသုးမီၤစိရိၤမ့ၢ်မၤဝဲဒၣ်သုးကလၢၤတီၢ်ထဲလဲၣ်တီၢ်တီၢ်သနာ်က့န့ၣ်နီၢ် တၢ် ထီၣ်ဆီၣ်ဖျိးဝဲဒၣ်န့ၣ်လီၤ. ဒီးတဲကဒီးဝဲဒၣ်ဒ်နီၤ အဝဲဘၣ်ဃးဒီးလၢတၢ်ထီၣ်ဒုးဆီၣ်ဖျိးကွံာ်ဝဲဒၣ်အဝဲပယီၤသုးကီၣ်ကးသုးကလၢၤဖျၢၣ်နီၤ လၢမ့ၢ်ဒၣ်မီလိာ်ကၠိနီၤ တၢ်မၤန့ၢ်ဝဲဒၣ်ဒုၣ်ဒါအစုကဝဲၤဒ်အမ့ၢ်ဝဲဒၣ်ကျိန့ၣ် 81 mm, 81 mm နီၤ တခိၣ်နီၤ အချံန့ၣ် 12 ဖျၢၣ် RPG တခိၣ်နီၤ အယါတီၤန့ၣ် 40 အချံန့ၣ်ဒီး အဝဲ 38 ဖျၢၣ်နီၤ အဝဲဘၣ်ဃးဒီး K3 နီၤ မီထးန့ၣ်ဒီးသၢခိၣ် K3 16 တခိၣ်နီၤ အဝဲအဆၣ်ဒၢန့ၣ်ဒီး 45 ဘ့ၣ်နီၤ အချံန့ၣ်ဒီးအိၣ်ဝဲဒၣ် 104177 ဖျၢၣ်နီၤ G3 တခိၣ် အ magazine နီၤ အဘၣ်ဃးဒီးလၢတခိၣ် ညၣ်မဲာ်စဲးလးတခိၣ်နီၤ အချံန့ၣ်ဒီးအိၣ်ဝဲဒၣ် 178 ဖျၢၣ်နီၤ လၢ BKM စဲးလးတခိၣ် အချံန့ၣ်ဒီး 946 ဖျၢၣ်နီၤ စဲးလးဖိတခိၣ် 60 mm အဝဲပျီဖုၣ်တခိၣ်နီၤ အချံန့ၣ်ဃိးဖျၢၣ် 60 mm လီရ့ၣ်အချ့နီၤ အဝဲဃိးဖျၢၣ်နီၤ အဝဲဘၣ်ဃးဒီးလၢကီၢ်မီမီ ကျိဖုၣ်ဖိနီၤ 9 mm န့ၣ်ဒီးခံခိၣ် အဝဲဘၣ်ဃးဒီး ဆ့ဘိ 17 ဖျၢၣ်နီၤ အဝဲစုကွံာ်မ့ၣ်ပိၢ်န့ၣ် 12 ဖျၢၣ် အဘၣ်ဃးဒီးလၢ မ့ၣ်ပိၢ်န့ၣ်ဒီး အဝဲ 91 ဖျၢၣ်နီၤ အဝဲ မ့ၣ်ပိၢ်အိၣ်ဝဲဒၣ် အဝဲသ့ၣ်မၤန့ၢ်ဝဲဒၣ်မ့ၣ်ပိၢ်အကလုာ်ကလုာ်လီၤမ့ၢ်နီၤ အဝဲဘၣ်ဃးဒီး တိုက်ဗုံး မ့ၢ်ဂ့ၤနီၤ အဝဲလၢ နၢ်တိစဲးလးအချံနီၤ 5500 ဖျၢၣ်နီၤ အဝဲဘၣ်ဃးဒီးချံဘိနီၤ အချံအဘိသ့ၣ်တဖၣ်န့ၣ်နီၤ အမၤန့ၢ်ဝဲဒၣ်ဃိးဘ့ၣ်နီၤ တၢ်ဆဲးဝဲဒၣ်မ့ၣ်ပိၢ်တခါနီၤ အဝဲစဲးဖးဒိၣ်တဖျၢၣ် drone ကၢၤတခါနီၤ drone ကၢၤခါအံၤတသ့ၣ်ညါဘၣ်နီၤ အဝဲဘၣ်ဃးတနံၤဃီအတီၢ်ပူၤန့ၣ်နီၤ အဝဲပယီၤသုးကီၣ်ကးသုးကလၢၤ လၢ အမ့ၢ် ကၠီၤထၣ်အသုးကလၢၤစ့ၢ်ကီးနီၤ အဝဲသ့ၣ်ဃ့ၢ်ထီၣ်ကွံာ်ဝဲဒၣ်နီၤ အဝဲကၠီၤထၣ်အသုးကလၢၤစ့ၢ်ကီးနီၤ ခီဖျိလၢ တနံၤဃီအတီၢ်ပူၤလီၤမ့ၢ်နီၤ ခီဖျိလၢအဝဲသ့ၣ်အသုးကလၢၤလၢ မီလိာ်ကၠိန့ၣ်ဒီးသုးကလၢၤလၢအမ့ၢ်ဝဲဒၣ်သုးကလၢၤလၢအတီၢ်ဘၣ်တၢ်ဖှူလၢဘံလၢ်မ့ၢ်တီတီကလးန့ၣ်ဒီး ခီဖျိတၢ်ထီၣ်န့ၢ်အဃိန့ၣ်နီၤ အဝဲဘၣ်ဃးကၠီၤထၣ်သုးကလၢၤန့ၣ် အဝဲသ့ၣ်န့ၣ်ဒီး ပျံၤတၢ်အိၣ်ဝဲဖဲန့ၣ်တဘူၣ်လၢၤဘၣ်ဒီး အဝဲသ့ၣ်န့ၣ်ဒီး ဟးထီၣ်ကွံာ်ဝဲဒၣ် ဃ့ၢ်ထီၣ်ကွံာ်ဝဲဒၣ်လၢအသုးကလၢၤအပူၤဒီး အဝဲသ့ၣ်က့ၤနုာ်လီၤအိၣ်ဆိးဝဲဒၣ်အသကိး လၢတၢ်လီၢ်အဂၤန့ၣ်နီၤ အဝဲခိၣ်နၢ်ပှၤဘၣ်မူဘၣ်ဒါပှၤတီခိၣ်ရိၣ်မဲ တၢ်ဒုးတဂၤစံးဘၣ်ဝဲဒၣ်တၢ်ကစီၣ်န့ၣ်လီၤ. အဝဲဘၣ်ဃးဒီးလၢပယီၤသုးကီၣ်ကး ပယီၤသုးအကလၢၤဒ်သိးအံၤခံဖျၢၣ်န့ၣ်နီၤ အဝဲသ့ၣ်ဟဲသူၣ်လီၤသးယံာ်ဝဲဒၣ်နီၤ စးထီၣ်ဝဲလၢ 1992 နံၣ်နီၤ ဒီးပၢၤဃာ်ဝဲဒၣ်ဂ့ၤဂ့ၤလီၤနီၤ တကးဘၣ်မဲာ်ညါန့ၣ် အဝဲသ့ၣ်ဆီလီၤအသး သုးကလၢၤဖျၢၣ်န့ၣ်ဒီး အဝဲသ့ၣ်ဆီလီၤသးလၢကမျၢၢ် အဝဲသ့ၣ်တၢ်လဲၤပှ့ၤအီၣ်ပှ့ၤအီၣ်ဝံစိာ်တီဆၢအကျဲအဃိန့ၣ်နီၤ အဝဲကမျၢၢ်သ့ၣ်တဖၣ်မ့ၢ်လဲၤထီၣ်က့ၤလီၤတဘျီလၢ်လၢ်န့ၣ်ဒီး တၢ်သမံသမိးအိၣ်ဝဲဒၣ်ထီဘိ အဝဲသ့ၣ်န့ၣ် ဃ့အီၣ်ဒီးသဒီစါနီၤ ကမျၢၢ်တၢ်ဖိတၢ်လံၤနီၤ အဝဲသ့ၣ်ဒုး ဒီးအဝဲသ့ၣ်ဒုးအိၣ်ထီၣ်ဝဲဒၣ်ကမျၢၢ်တၢ်ပျံၤတၢ်ဖုးနီၤ အဝဲတၢ်ကီတၢ်ခဲတလီၢ်လီၢ်တလီၢ်လီၢ် လၢတၢ်န့ၣ်အဃိန့ၣ် ဖဲလါ December 16 သီအနံၤန့ၣ်နီၤ အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကရ့ၣ်နံၤ အဝဲသ့ၣ်အသုးတဖၣ်န့ၣ်နီၤ ထီၣ်သဖှိဝဲဒၣ်ဆူၣ်ဆူၣ်ကိၢ်ကိၢ်နီၤ ဒီးပယီၤသုးကီၣ်ကးအကရူၢ်တဖၣ် အဝဲသ့ၣ်ခီၣ်ဆၢတန့ၢ်လၢၤဘၣ်ဒီးနီၤ အဝဲသ့ၣ်န့ၣ် ဘၣ်ဃ့ၢ်ထီၣ်ကွံာ်ဝဲ လၢသုးကလၢၤပူၤ က့ၤအိၣ်ဝဲဒၣ်ဆူ ကီၢ်ဝ့ၤကၠိသုးကလၢၤသကိးအိၣ်တၢ်လီၢ်န့ၣ်လီၤ. အဝဲသ့ၣ်န့ၣ်သံဝဲဒၣ် ဘၣ်မနုၤန့ၣ်ဒီးသံဒီးဘၣ်ဒိန့ၣ် အါကတၢၢ် အက့ၤစံၣ်ဝဲဒၣ်အိၣ်စှၤဂၤလီၤမ့ၢ်နီၤ. ဘၣ်မနုၤဒီးခီဖျိအသုးကလၢၤန့ၣ် မ့ၢ်သုးကလၢၤလၢအဒိၣ်နီၤ အသံဒီးဘၣ်ဒိန့ၣ် အဂၤ 70 ဘျဲၣ်ညါမ့ၢ်နီၤ. ဒီးအသံအါန့ၢ်န့ၣ် အဘၣ်ဒိမ့ၢ်နီၤ. အဃိန့ၣ် အဝဲအံၤဒီး အိၣ်တ့ၢ်သ့ၣ်တဖၣ်စှၤဒံစှၤဂၤဒီး အဝဲသ့ၣ်က့ၤအိၣ်ဝဲဒၣ် လၢကီၢ်ဝ့ၤကၠိအသုးကလၢၤန့ၣ်လီၤ. ဘၣ်ဃးဒီးအဝဲဘၣ်ဃးဒီးဒုၣ်ဒါသုးမီၤစိရိၤသ့ၣ်တဖၣ်ဒုနီၤ အဝဲလၢ ကညီဒီကလုာ်စၢဖှိၣ်ကရၢ အဝဲကီၢ်သူလ့ၤတၢ်ပၢဟီၣ်ကဝီၤပူၤန့ၣ်ဒီး အဝဲလၢကလံၤ အဝဲဘၣ်ဃးဒီးလၢကီၢ်ရ့ၣ်မုၢ်တြီၢ်ကလံၤစိးတကပၤနီၤ အဝဲပယီၤသုးကီၣ်ကး အသုးကလၢၤလၢအဝဲသ့ၣ်ဟဲဆီလီၤသးဖဲဃိၣ်လိာ်ကျိအနံၤနီၤ အဝဲသ့ၣ်ကိးဝဲဒၣ်လၢ ဖှဲးဖှဲးနီၤ အဝဲ 930 မီလိာ်ကၠိသုးကလၢၤနီၤ အဝဲန့ၣ်ဒီး ခီဖျိလၢ အိၣ်ဝဲဒၣ်တၢ်လီၢ်ဖဲန့ၣ်ဒီး ကဲထီၣ်ဝဲဒၣ်တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီလၢကမျၢၢ်ထံဖိကီၢ်ဖိ ဒီးမ့ၢ်စ့ၢ်ကီးသုးကလၢၤအဒိၣ်မုၢ် မ့ၢ်စ့ၢ်ကီးသုးကလၢၤလၢအကဲထီၣ်ဝဲဒၣ်တၢ်ကဲဘျုးကဲဖှိၣ်လၢ အဝဲဃိၣ်လိာ်ကျိတၢ်ဟးထီၣ်ဟးက့ၤလီၤဒီတဘိအဃိန့ၣ်နီၤ အဝဲသုးပာ်ဖှိၣ်သ့ၣ်တဖၣ်န့ၣ် ဆီၣ်ဖျိးကွံာ်ဝဲဒီး လၢတၢ်ဆီၣ်ဖျိးဝဲဒၣ်တဘျီညါန့ၣ်နီၤ အဝဲ သုးကလၢၤလၢအဖိဆံးဖိနီၤ လၢမ့ၢ်ဝဲဒၣ်ကၠီၤထါသ့ၣ်တဖၣ်စ့ၢ်ကီး, ဒီးအဝဲသ့ၣ်နီၤ ခီဖျိသုးကလၢၤဖိနီၤ အဝဲသ့ၣ်အိၣ်ဝဲဒၣ်တတီၢ်ဒံးဒီး အဝဲသ့ၣ် တတီၢ်ဒံးဒီးအဝဲမီလိကၠိသုးကလၢၤဒံး ခီဖျိလၢအဝဲသ့ၣ်တဖၣ်န့ၣ်ဒီး တၢ်ထီၣ်န့ၣ်တနံၤဃီ အဝဲသ့ၣ်သုးလီၢ်သုးကျဲ ပာ်တ့ၢ်ကွံာ်အသုးကလၢၤလီၤ. စံၣ်ဝဲဒၣ်လီၤ. အဝဲသ့ၣ်ဒွးဒၣ်မ့ၢ်အိၣ်ဒုး ပှၤကလဲၤယါအဝဲသ့ၣ်ဒုးကသံခဲလၢာ်လီၤ. အဃိန့ၣ် အဝဲသ့ၣ် သုးကွံာ်အသး အဃိဝဲဘၣ်ဃးဘၣ်တၢ်ထုးထီၣ်ပာ်ဖျါဝဲဒၣ်နီၤ အဝဲန့ၣ်ဒီး ဘၣ်ဃးဒီးလၢ မီလိကၠိ အသုးကလၢၤဒုး တကတီၢ်ညါဒုး အဝဲသုးပာ်ဖှိၣ်သ့ၣ်တဖၣ်ထီၣ်မၤပျီမၤဆှၢဒၣ်ဂ့ၤဂ့ၤလံနီၤ. အဃိန့ၣ် အဝဲမ့ၢ်ဒၣ်တၢ်သူၣ်ခုသးခု တၢ်သူၣ်မံသးမုာ်လၢကမျၢၢ်ထံဖိကီၢ်ဖိသ့ၣ်တဖၣ်အဂီၢ်လီၤ. ကလဲၤထီၣ်က့ၤဒီး ဝံစိာ်တီဆၢတၢ်အီၣ်တၢ်အီသ့ၣ်န့ၣ် တၢ်မၤတံာ်တာ်ဝဲသ့ၣ်တအိၣ်လၢၤဘၣ်, တၢ်မၤပျံၤမၤဖုးဝဲသ့ၣ်တအိၣ်လၢၤဘၣ်နီၤ. အဃိန့ၣ် အဝဲအံၤ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်ဒီး ကဒိးန့ၢ်ဘၣ်တၢ်သူၣ်မံသးမုာ်နီၤ. ဘၣ်မနုၤလဲၣ် အပူၤကွံာ်န့ၣ် အဝဲသ့ၣ်န့ၣ် ဟးထီၣ်ဟးလီၤန့ၣ်ဒီး ဘၣ်တၢ်ဃ့တၢ်ခိတၢ်သွဲတၢ်မၤပျံၤမၤဖုး အိၣ်ဝဲဒၣ်ကလုာ်လုာ်မျိုးမျိုး ဒီးအဝဲသ့ၣ်တဖၣ်န့ၣ်အီၤဒုးဒီး တကတီၢ်ညါအံၤန့ၣ်ဒီး ခီဖျိလၢ သုးကလၢၤ အဝဲသ့ၣ်တဖၣ်န့ၣ် တအိၣ်လၢၤဘၣ်, တၢ်ထီၣ်န့ၢ်လံ, တၢ်ထီၣ်ဒွဲၣ်အူလံ, တၢ်ထီၣ်မၤဟးဂီၤဂီၤကၠီလံနီၤ. အဝဲအံၤ ဒီးလၢ ဘၣ်ဃးဒီးလၢဃိၣ်လိာ်ကျိ သုးဒါသုးမီၤစိရိၤသုးကလၢၤတဖၣ်န့ၣ်ဒီး တၢ်ဆီၣ်ဖျိးဝဲဒၣ်တနီၤ ဒီးတနီၤကျါန့ၣ်ဒီး ဃ့ၢ်ကွံာ်ဝဲဒၣ်လံနီၤ. အဝဲန့ၣ်ဃိၣ်လိာ်ကျိတကတီၢ်ညါန့ၣ်ဒီး ယွၤဝဲဒၣ်သဘျ့လီၤ. လၢကမျၢၢ်တၢ်ဟးထီၣ်က့ၤလီၤအဂီၢ်န့ၣ်ဒီး လၢဒုၣ်ဒါသုးမီၤစိရိၤတပၤန့ၣ်ဒီး ပကတဲလၢတၢ်မၤတံာ်မုၢ်တံာ်တာ်တအိၣ်လၢၤဘၣ်သ့နီၤ. ဘၣ်မနုၤအဝဲဘၣ်ဃးဒီးလၢ မီလိကၠိန့ၣ်ဒီး အဝဲအိၣ်ဝဲဒၣ်လၢကရ့ၣ်နံၤဒီး ကညီကီၢ်စဲၣ်အကီၢ်ဆၢနီၤ အိၣ်ဘူးဝဲဒၣ်သုးက့ယဲၢ်တကပၤ အဃိန့ၣ်နီၤ အဝဲသုးက့ယဲၢ်ဒီး သုးက့ယဲၢ်ခဲအံၤန့ၣ်လံဒီး အဝဲ ကရ့ၣ်နံၤသုးတဖၣ် အဝဲသ့ၣ်ပာ်ဖှိၣ်ထီၣ်သးဒီး PDF နီၤ လၢမ့ၢ်ဒၣ် Federal အဝဲဘၣ်ဃးဒီးလၢ Federal Force Democracy အပှၤသ့ၣ်တဖၣ်နီၤ အဝဲသ့ၣ်ဒုးစၢၤဝဲသူဝဲဒၣ်လၢ drone နီၤ ဒီးအဝဲသ့ၣ်သူဝဲဒၣ်လၢမျိာ်သ့ၣ်တဖၣ်န့ၣ်နီၤ ခးလီၤဘျ့ၣ်ဝဲနီၤ. အဃိန့ၣ် အဝဲမ့ၢ်ဝဲဒၣ် တၢ်တခါလၢ ကဲထီၣ်ဝဲဒၣ်တၢ်မံသူၣ်မံသးနီၤ. ဘၣ်မနုၤလဲၣ် သုးကလၢၤန့ၣ်ဒီး ဒုၣ်ဒါသုးမီၤစိရိၤအသုးကလၢၤလၢ ကီၢ်ပယီၤန့ၣ်ဒီး တနံၤညါတကတီၢ်ညါန့ၣ်ဒီး နကထံၣ်ဒၣ် ဒုၣ်ဒါသုးမီၤစိရိၤလၢ TNLA ထီၣ်မၤန့ၢ်ဝဲဒၣ် လၢ ကရ့ၣ်နံၤကီၢ်စဲၣ် တ့ၢ်သိ တ့ၢ်လ့လိသ့ၣ်အဖှဲး ထီၣ်မၤပျီဝဲဒၣ် လၢ MND လၢ AA တၢ်ထီၣ်မၤန့ၢ်မၤပျီဒုၣ်ဒါသုးမီၤစိရိၤသုးကလၢၤတနံၤညါတစှၤဘၣ်နီၤ. အဃိန့ၣ် အဝဲအံၤ ဒုၣ်ဒါသုးမီၤစိရိၤဒုးခါဆူမဲာ်ညါဒီး ဆိကမိၣ်ဒုးကဟူးဂဲၤဝဲအဂီၢ်ဒီး တမ့ၢ်တၢ်ညီလၢၤဘၣ်. ဘၣ်မနုၤလဲၣ် အသုးကလၢၤန့ၣ် တၢ်ရှဲပျီဝဲဒၣ် ပကွၢ်ကဒါလၢအဝဲသ့ၣ် လၢ TNLA သ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီး တၢ်လီၢ်တၢ်ကျဲန့ၣ်ဒီး အဝဲသ့ၣ်ပၢဝဲဖးအါဖိဃၣ်ဃၣ်လံနီၤ. ပမ့ၢ်ကွၢ်လၢ ပပှၤကညီတၢ်အိၣ်တၢ်ဆိးလီၢ်ဒီး တအိၣ်တအါဒ်သိးဝဲဘၣ်ဃးဒီးလၢ ကရ့ၣ်နံၤဒီး TNLA နီၤ လၢကလုာ်ဒူၣ်ဖီၣ်စုကဝဲၤလၢအဂၤဘၣ်မးနီၤ. ဘၣ်မနုၤခီဖျိလၢ ပပှၤကညီကျါန့ၣ်ဒီး ပၢၢ်ဆၢတၢ်ကျါပၢၢ်ဆၢလဲၤလိာ်နီၤ. မ့မ့ၢ်လၢသုးက့နွံဘ့ၣ်ဒီး အဝဲနပာ်ကဲလၢဒုၣ်ဒါသုးက့န့ၣ် နပာ်ကဲသ့လီၤနီၤ. ဘၣ်မနုၤလဲၣ်ဝဲ တၢ်ဒုးတၢ်ယၤတအိၣ်ဘၣ် ဒုၣ်ဒါအိၣ်ဖဲန့ၣ် ပ့ၤပိာ်ပြါ မီၤဆံၣ်သူးအိၣ်ဖဲန့ၣ်နီၤ အဝဲအီၤဒုးဒီး တၢ်အိၣ်ယီပ့ၤပိာ်သးဖဲန့ၣ်ပြါလီၤနီၤ. အဃိန့ၣ်အီၤဒုးဒီး အဝဲမ့ၢ်သုးက့တဘ့ၣ်လၢ ကဒုးတၢ်လၢလီၢ်ခံကတၢၢ်ဒီး ပတဲတဘၣ်ဘၣ်နီၤ. မ့မ့ၢ်လၢသုးက့တၢ ဒီးတုၤလၢသုးက့ဃုဒီး တပျုာ်ကိးမုၢ်နံၤလီၤနီၤ. မ့မ့ၢ်လၢကီးကရ့ၣ်တကပၤစ့ၢ်ကီးနီၤ အဝဲသ့ၣ်န့ၣ်ဒီး ဒုၣ်ဒါသုးမီၤစိရိၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဘၣ်တၢ်မၤပျီကွံာ်အီၤ တခါဝံၤတခါ တခါဝံၤတခါနီၤ. သုးက့သၢ မိၢ်ကီၢ်ဆၣ်ပူၤစ့ၢ်ကီး သုးဖးဖှိၣ်သ့ၣ်တဖၣ်မၤပျီမၤရှဲကွံာ်ဝဲဒၣ်နီၤ. သုးက့ခံတကပၤဒီး တပီနၢ်ဟူအါအါဘၣ်နီၤ အဝဲကအိၣ်တဘျီဘျီဘၣ်ဆၣ်နီၤ အဝဲတပီထံၣ်တၢ်ကစီၣ်ဘၣ်နီၤ. မ့မ့ၢ်လၢသုးက့လွံၢ်တကပၤစ့ၢ်ကီးနီၤ အဝဲဘၣ်ဃးဒီးလၢ တၢ်လီၢ်တၢ်ကျဲလၢ အဝဲ တကီဧါနီၤ အဝဲဖဲန့ၣ် KTLA အဝဲသ့ၣ်ဒီး PDF သ့ၣ်တဖၣ်န့ၣ်ဒီး ပၢဘၣ်ဝဲနီၤ take control ဝဲဒၣ် ဘၣ်ဃးဒီးလၢ ထိန်းချုပ် ဝဲန့ၣ်လံမ့ၢ်နီၤ. အဝဲပာ်တၢ်ကစီၣ်ပူၤပာ်ဖျါထီၣ်ဝဲဒၣ်စ့ၢ်ကီးနီၤ အဝဲအံၤ လၢသုးက့တဘ့ၣ်ဒီးတဘ့ၣ် အဝဲသ့ၣ်တဖၣ် တၢ်အဲၣ်တၢ်ကွံတၢ်ပာ်ဖှိၣ်မၤသကိးသးနီၤ. မ့မ့ၢ်သုးက့ယဲၢ်ဒီးတပျုာ်လဲၤလိာ်လီၤ. သုးက့ယဲၢ်ဒီး အဝဲမ့မ့ၢ်လၢဃိၣ်လိာ်ကျိအတြီၤဘိန့ၣ်ဒီး ဒုၣ်ဒါသုးမီၤစိရိၤသုးကလၢၤတအိၣ်လၢအါဘၣ်နီၤ. အဝဲဒုၣ်ဒါသုးမီၤစိရိၤန့ၣ်ဒီး အတၢ်ပၢတၢ်ပြးတအိၣ်လၢစ့ၢ်ကီးဘၣ်နီၤ. မ့မ့ၢ်လၢဖၣ်ပူၣ်ဒုးလ့တက့ၢ်လီၤ. အိၣ်ဒၣ်ဖဲလီၢ်ကမၣ်မီဖိတက့ၢ်ဖိလီၤမ့ၢ်နီၤ. အဝဲဘၣ်ဃးဒီးလၢတၢ်ကစီၣ်လၢပအဲၣ်ဒိးတဲပၠးသုနီၤ ဘၣ်ဃးဒီးလၢသုးက့တဘ့ၣ်ဘၣ်တဘ့ၣ် ဒုၣ်ဒါသုးမီၤစိရိၤတၢ်ဟူးတၢ်ဂဲၤနီၤ တၢ်မၤသးတၢ်ကဲထီၣ်သးသ့ၣ်တဖၣ် ပကွၢ်ကဒါက့ၤ တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်မ့ၢ်တၢ်ရ့ဒိၣ်လီၤ. တၢ်မၤသကိးတၢ်တၢ်သးတဖျၢၣ်ဃီမ့ၢ်အိၣ်န့ၣ် တၢ်မၤနၢၤကတုၤအိၣ်ဘၣ်န့ၣ်လီၤ. အဝဲအဲၣ်ဒိးတဲပၠးသုတနံၤညါအံၤ မ့ၢ်ဒၣ်တၢ်ကစီၣ်လၢအဝဲဘၣ်ဃးဒီးလၢ မီလိကၠိ အဝဲသုးကလၢၤတၢ်ထီၣ်ဒီး ဒုၣ်ဒါသုးမီၤစိရိၤသံ ဒီးဘၣ်ဒိအဂၤ 70 ဘျဲၣ် တၢ်မၤန့ၢ်ဝဲဒၣ်ကျိဒီဒူၣ်ဒီဂီၢ် တၢ်စုကဝဲၤကျိချံပှၤသၣ်သ့ၣ်တဖၣ်အါအါဂီၢ်န့ၣ် ပအဲၣ်ဒိးတဲပၠးဒုးသ့ၣ်ညါက့ၤသု အဝဲဘၣ်ဃးဒီးပ update က့ၤန့ၢ်သုတၢ်ကစီၣ်လၢအကဲထီၣ်သးလၢပူၤကွံာ်တသီန့ၣ်လီၤ. အဝဲအံၤ ဒ်သိးဒီးသုကသ့ၣ်ညါထွဲတၢ်မၤသးတၢ်ကဲထီၣ်သးသ့ၣ်တဖၣ်န့ၣ်လီၤ. ဒီးသုကနၣ်မ့ၢ်ဝံၤန့ၣ်ဒီး သ့ၣ်နီၣ်ဘၣ်သုးမုၢ်ဒိၣ်သ့ၣ်တဖၣ်လၢတၢ်ထုကဖၣ် အဝဲသ့ၣ်ကဘၣ်ဆဲးမၤတၢ်ခါဆူမဲာ်ညါရၣ်ဒံး တၢ်ထုကဖၣ်န့ၣ်မ့ၢ်တၢ်ရ့ဒိၣ်လီၤ. တၢ်ထုကဖၣ်အစိကမီၤန့ၣ်ဒီး ပသုးမုၢ်သံၣ်ဘိသ့ၣ်တဖၣ်ကအိၣ်ဒီးတၢ်မၤနၢၤ အဃိန့ၣ် ဆီၣ်ထွဲမၤစၢၤဟ့ၣ်ဂံၢ်ဘါ အဝဲအံၤ တၢ်ကစီၣ်မ့ၢ်အပှဲၤလီၤ. အဲၣ်ဒိးဆၢဂ့ၤဆၢဝါက့ၤ ဒီပုၢ်ဝဲၢ်မိၢ်ပၢ်ပှၤဒိကနၣ်တၢ်ဖိကိးဒံနီၢ်ဒဲး အိၣ်ဆူၣ်အိၣ်ချ့သူၣ်ဖှံသးညီမး နကဲပူၤဒုပူၤဒါ လီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.